ဖဲလါစဲးပထ့ဘၢၣ် 12 သီအနံၤ ဂီၤဆၢကတီၢ် KNLA ဒီးသုးမုၢ်ကရၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲ သုးကီၣ်ကးလီၢ်ရှၢသုးကလၢၤလၢအိၣ်ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူပလးယၤ ဝၤရ့ၣ်ကီၢ်ဆၣ်ဟီၣ်ကီၢ်ပူၤအဂ့ၢ် သုးကျိၤပာ်ဖှိၣ် ပှၤဘၣ်မူဘၣ်ဒါတဂၤတဲဝဲန့ၣ်လီၤ. သုးကျိၤပာ်ဖှိၣ် ပှၤဘၣ်မူဘၣ်ဒါတဂၤတဲဝဲလၢ တၢ်ထီၣ်ဒုးမၤန့ၢ်သုးကလၢၤဝံၤလီၢ်ခံ တၢ်မၤဝဲ တၢ်မၤရှဲပျီဟီၣ်ကီၢ်အဂ့ၢ်န့ၣ်လီၤ. သုးကီၣ်ကးဆီလီၤပာ်သုးကလၢၤလၢလီၢ်ရှၢသဝီခိၣ်ထီၣ်န့ၣ်လီၤ. ပကဝီၤကးတံာ်ဃာ်အီၤ အိၣ်ဝဲတလါတခီဃၣ်ဃၣ်လံ. သုးကလၢၤလၢအပၢဃာ်ဝဲ ဃိၣ်သၢဖျၢၣ်ဒီးလၢကထံကျဲမုၢ်န့ၣ်လီၤ. ပသုးပာ်ဖှိၣ်တဖၣ် ပာ်လီၤ drone လၢသုးကလၢၤပူၤဒီး ကဝီၤဒုးအီၤအဃိ ဃ့ၢ်ပဒ့ၣ်အသးလံ. အဝဲသ့ၣ်ဃ့ၢ်ပဒ့ၣ်အသးဝံၤလီၢ်ခံ တၢ်မၤဝဲ တၢ်မၤရှဲပျီဟီၣ်ကီၢ်အဂ့ၢ်န့ၣ်လီၤ. သုးကလၢၤအံၤ ဘၣ်တၢ်လဲၤထီၣ်ဒုးအီၤလၢတလါတခီဘျဲၣ်ဝံၤ လၢတၢ်ဒုးအပူၤ သုးကီၣ်ကးဟဲတ့ၢ်လီၤမ့ၣ်ပိၢ်ဃိ သီခါဖၠၣ် ခရံာ်ဖိတၢ်ဘါယွၤသရိာ် တၢ်သိၣ်လိကၠိဒီး လီၢ်ကဝီၤကမျၢၢ်ဟံၣ်ဃီတဖၣ် ဘၣ်ဟးဂီၤကွံာ်ဝဲဝံၤ လီၢ်ရှၢလီၢ်ကဝီၤကမျၢၢ်တဖၣ်စ့ၢ်ကီး ဘၣ်ဃ့ၢ်ပူၤဖျဲးအသးန့ၣ်လီၤ. KNLA သုးရ့ၣ် 16 ဒီး သုးမံသုးပာ်ဖှိၣ် ကမျၢၢ်တၢ်ဒီသဒၢသုးတဖၣ် drone သုးတဖၣ် ပာ်ဃုာ်ဝဲလၢတၢ်လဲၤထီၣ်ဒုးသုးကလၢၤအံၤအပူၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူပလးယၤဟီၣ်ကီၢ်ပူၤ ဃိၣ်သၢဖျၢၣ်လၢကထံကျဲမုၢ်ဖီခိၣ် သုးကီၣ်ကးသုးတၢ်တိာ်ကျၢၤသုးကလၢၤတဖၣ်အကျါ အိၣ်ဒံးတၢ်ထဲ အနၢကွ့တၢ်တိာ်ကျၢၤသုးကလၢၤဒီး ဃိၣ်သၢဖျၢၣ် ပယိၤကစၢၢ် သုးတၢ်တိာ်ကျၢၤသုးကလၢၤခံဖျၢၣ်န့ၣ်လီၤ.